ဘၣ်ဟါလၢအဂ့ၤ တမုၢ်တကိးကိးဒံကိးနီၤ, တဟါညါဃီန့ၣ် ယဟဲထီၣ် ပကတဲလၢအိၣ်ခိးလီၤန့ၢ်သီခိၣ်နီၤ, လၢကိးဝဲဒၣ် အဝဲဒၣ်ကစၢၢ်ယၢ်ဂ့ၤမိၢ်ကၠိနီၤ, ပတဲလၢခိၣ်တဖျၢၣ်နီၤ, လၢခိၣ်ခိၣ်ဝဲနီၤ, ဒီးအဝဲဒၣ်န့ၢ်လံာ်လၢကလဲၤတလၢပှဲၤန့ၢ်သီကဟဲဒီး အဝဲဒၣ်ပကဟဲအိၣ်ခိးတဂၢၢ်လီၤအခိၣ်နီၤ, ဒီပုၢ်ဝဲၢ်ကိးဒံကိးဂၤနီၤ, န့ၢ်သီလၢကဟဲအိၣ်တုၤ အိၣ်တုၤဒီး အဝဲဒၣ်ပကတဲက့ၤမၤယါလဲၣ်နီၤ, အဝဲဒၣ် ပတၢ်အိၣ်မူလၢအလီၢ်လံၤသ့ၣ်တဖၣ်ဒီး အဝဲဒၣ် ပက့ၤဆိကမိၣ်က့ၤ မဲတဘၣ်ဂီၢ် မဲတသ့တဘၣ်ဒၣ်ဝဲ လၢအတသ့တဘၣ်ဝဲဒၣ်နီၤ, လၢပတဲဒီဒိ ဒ်သိးလၢပဖံးတၢ်မၤတၢ်တလဲၤထီၣ်ထီအဒူၣ်န့ၣ်ဒီး ပကပာ်တ့ၢ်က့ၤဖဲန့ၣ်လီၢ်လံၤနီၤ, ပကအိၣ်ခိးလဲၤမၤက့ၤလၢန့ၢ်သီဘျီက့ၤ ပကဟံးန့ၢ်က့ၤတၢ်မၤလၢအဂ့ၤ ပကဟံးန့ၢ်က့ၤတၢ်အိၣ်ဆူၣ်ချ့လၢအသီနီၤ, ဒီးပကအိၣ်ဒီးတၢ်သူၣ်ဖှံသးညီလၢအသီနီၤ, အဝဲဒၣ်မ့ၢ် အဝဲန့ၣ်မ့ၢ်ဒၣ်တဟါညါလၢယတဲဘၣ်ဒီပုၢ်ဝဲၢ်ကိးဒံကိးဂၤနီၤ, ဘၣ်ဆၣ်လၢယပြံသးဖိကိးဒံကိးဂၤဒဲးနီၤ, တၢ်တမံၤလၢနသုလိၣ်ဘၣ်န့ၣ် န့ၢ်ဘၣ်လၢပှဲၤလၢအဝဲကိးဒံကိးဂၤနီၤ, တဟါညါဃီဒီး အဝဲဒၣ် အခါဃီစးထီၣ်မ့ၢ်ပှၤကညီဟဲထီၣ်အါထီၣ်ခါလီၤမ့ၢ်နီၤ, စးထီၣ်မုၢ်ဟါလီၤဟဲအါထီၣ်ကွ့ၢ်ကွ့ၢ်လီၤ ပကအိၣ်လၢပ จับฉลาก နီၤ, ပ จับฉลาก ခီပညီဒ်သိး ပဖီၣ်ခိၣ်ဖးမ့ၢ်နီၤ, ဖီၣ်လၢမဲသၣ်တဖျၢၣ်တခံဆံ, မ့ၢ်ဘၣ်န့ၣ် အကန့ၢ်ဝဲဒၣ် phone န့ၣ် အိၣ်သၢဖျၢၣ်နီၤ, ခဲအံၤလၢဖဲထူတပျံၤနီၤ, ဖဲထူအီၤဒုးမး အဝဲဒၣ်အကၠီၤစါလဲၣ်ဒုးတသ့ၣ်ညါယဘၣ်နီၤ, ပှၤညီလၢအဝဲဒၣ်အဘူၣ်မ့ၢ်ဂ့ၤဂၤဒုး အကန့ၢ်ဘၣ်ဝဲမ့ၢ်နီၤ, အဝဲန့ၣ်ကတဲယလဲၣ် တမုၢ်တကိးသ့ၣ်တဟါညါဒီး ပဟဲထီၣ်အိၣ်ဖှိၣ်ဝံၤဘျီန့ၣ် ပစူၤမိၢ်ခၣ်ပံၤနီၤ, အိၣ်လၢပတၢ်ပကဘါတၢ်နီၤ, အဝဲဒၣ်ပကဘါ သီခါကထူဖၣ်တၢ်နီၤ, ဒ်သိးလၢပအိၣ်ခိးတဂၢၢ်န့ၢ်သီခိၣ်န့ၣ် ကစူၤမိၢ်ခၣ်ပံၤန့ၣ် ဒ်သိးလၢကစူၤတလၢက့ၤန့ၢ်လီၤဘျီ ပကအိၣ်ခိးတဂၢၢ်န့ၢ်သီခိၣ်အဃိဒၣ်န့ၣ် ပကအိၣ်လၢ ပကသီခါကဘါယုာ်တၢ် ကကနၤစ့ၢ်ကီး ကဲဒီပုၢ်ဝဲၢ်သ့ၣ်နီၤ, ပအိၣ်ခိးကွၢ်ခဲမဟါနီၤ. အဝဲဒုးပကတဲယလီၤနီၤ, ဟဲတဂၤဒုးကစၢ်မၤအီၣ်လီၤပပာ်လီၤဘၣ်လၢပှဲၤလံနီၤ, အဝဲ မ့ၢ်မဲာ်ဆှးဒုးအီၣ်ဘၣ်မ့ၢ်နီၤ, ကးတၢ်ကါဖဲမၤလီၤပာ်တခွးတခွးတခွးနီၤ, ပအိၣ်ခိးခိၣ်လၢ ကအီၣ်လၢခီနီတဟါညါနီၤ, ပအိၣ်လၢခီတီၢ်ခီနီအခါဒုး အဝဲဒၣ်ကတဲလဲၣ် ဟဲထီၣ်တနီၤနီၤ, ဒ်သိးတဘျါဒ့ မဲၢ်လးမူကျိမနုၤဟဲဒၣ် မဲၢ်နံၤခံတပၢၢ် တဟဲဒံးယဘၣ်နီၤ, မဲၢ်လးမူကျိဟဲထီၣ်ဒံးယဘၣ် အိၣ်လၢအိၣ်ဝဲဒၣ် ပှၤတ့တၢ်ဖိဒီးအိၣ်ခိးမၤလီၤဘၣ်တၢ်မတၤနီၤ, အဝဲ ဟ့ၣ်လီၤသးမူနီၢ်လီၤနီၤ, ခီဖျိလၢပအိၣ်ခိးန့ၢ်သီခိၣ်ဒီး အဝဲဒၣ် တုၤန့ၣ်သ့ၣ်ညါဒီး အဝဲဒၣ်အသ့ၣ်ဝဲဒီး အဖိအဝၤကအဲၣ်ဒိးဝဲ အသ့ၣ်ဝဲတစဲးတုၤလၢန့ၢ်သီက့ၤအီၤတုၤလၢ အဲၣ်အဲၣ်အဲၣ်န့ၣ် န့ၢ်လီၤလံၤကပာ်ကတ့ၢ်ဝဲမ့ၢ်အံၤ တၢ်တဂၤတဲဝဲဒၣ်နီၤ, မၤသး ယၤန့ၣ်ပာ်ကပာ်တ့ၢ်နံၣ်ခီၣ်ထံးဧါ, လၢဝဲယၤန့ၣ် လိၣ်နီတမံၤဘၣ် ပှၤမ့ၢ်ပာ်တ့ၢ်ပာ်တ့ၢ်အသးပှၢ်လံ ကျီၢ်သးပှၢ်ဒ်သိးပဝဲဒၣ်ပာ်သူဝဲလၢထဲအီၣ်က့ၤတသ့လီၤ ပာ်ပူၣ်လီၤအညၣ်လီၤမး အိၣ်ဒီးပာ်ကိးဝဲအကီၢ်လီၤ လိၣ်နီတမံၤဘၣ်. အဝဲပှၤညီအါထီၣ်တထုလီၤနီၤ, ဟဲအါထီၣ်လံသ့ၣ်ညါနီၤ မ့ၢ်နံၤဟဲတနီၤလံနီၤ, မ့ၢ်နံၤဟဲနီၤ ယဆိကမိၣ်ခဲကီၢ်စဲးဒုး လၢဘူးတၢ်ကခံးလီၤဂီၢ်ယဒုး ပှၤညီအါထီၣ်နီၤ အိၣ်လၢတၢ်လီၢ်ခံတနီၤန့ၣ်မး, ဟဲအါထီၣ်တထုလီၤ. ပှၤပၢၢ်ထီၣ်အဒူၣ်လံနီၤ တၢ်မ့ၢ်သးမီတကါဃိဒုးကတဲလဲၣ်, ဖဲလဲၣ်ပဒိၣ်ဟဲဘျုးယၤအံၤ, ဘျုးယၤနီၤ, ဟဲပှဲၤနီၤ ပာ်ကါလၢလၢ်မ့ၢ်ဧါ, အဝဲဒၣ်မီတကါဟဲထီၣ်ဖဲကၠီၤလီၢ်တအိၣ်မး ပာ်လူၤလၢ်တနီၤနီၤ ဟဲထီၣ်ဟးဂ့ၤလၢခီၣ်, ပကတဲမးဒ်သိးလၢ တၢ်တခိၣ်န့ၣ် ဟဲထီၣ်တီဖံးသးပှၢ်မး, ဖံးသးပှၢ်လၢအသးပှၢ်ဒိၣ်အဟးတကဲဝဲသ့ၣ်တဖၣ်ဒီး အဝဲ ပှၤဟဲထီၣ်တီပာ်ယဲၢ်လၢနီၤ, ပှၤဟဲထီၣ်အမဲာ်ဖးထီဒဲးနီၤ လူၤလၢ်န့ၣ်ကွၢ်န့ၣ် ဟဲထီၣ်ဒီဒူၣ်ဒံးလၢ်လၢ်, ပှၤတကးဂီၢ်ဘၣ်နီၤ, ကဲပကကွၢ်ဆူညါန့ၣ်, အိၣ်မ့ၢ်တဘျီညါဒုး အါထီၣ်တရံးလီၤ ဒီပုၢ်ဝဲၢ်သ့ၣ်နီၤ, လိၣ်တၢ်လီၢ်ခံဒီးအိၣ်နီၤနီၤ အဝဲဒီဒူၣ်လံနီၤ, အိၣ်အံၤလၢ ဖဲအိၣ်ခိးနံၣ်သီခိၣ်နီၤ တဲထီၣ်သးတဂၤဂၤဂ့ၤမးနီၤ ကနၤလဲၣ်လဲၣ်လီၤ, အဝဲလဲၣ်ဖျၢၣ်အံၤဖျၢၣ်အံၤ ပှၢ်ကနၤဝဲ, အဝဲဖျၢၣ်အံၤကနၤဝဲနီၤ အဝဲမုၢ်ဟါလီၤဒုး အါထီၣ်တရံးလီၤ ခဲကီၢ်ယဲဒုးကအါထီၣ်ဒံးနီၤ, အဝဲကတဲယၤလဲၣ်နီၤ, လၢတမုၢ်တကိးအါဒံအါဂၤမုာ်မးနီၤ ဟဲအိၣ်ခိးနံၣ်သီခိၣ်ယဲ ဟဲထီၣ်လၢ်လၢ်အိၣ်ဒီဒူၣ်ဒံး, အဝဲဒၣ် ယဆိကမိၣ်အခါဒုး ပှၤညီလၢအကယၤလံမးနီၤ, ခဲကီၢ်ကဲဒုးကဟဲထီၣ်အိၣ်ဒံးမး ကဟဲထီၣ်ဒီဒူၣ်ဒံး, လၢတၢ်ခံးလီၤ ဒီပုၢ်ဝဲၢ်ဖဲဟံၣ်လ့ပူၤဒုး ကဟဲထီၣ်ဟးလိာ်ကွဲအိၣ်တနီၤဘၣ်ကၢနီၤ, အဝဲဒၣ် ပယၤတဘၣ်တယဲၢ်ဘၣ် ယဆိကမိၣ်တခဲမဟါမး ကဟဲထီၣ်မ့ၢ်ဟဲထီၣ်နီၤ တၢ်လၢတရီၣ်ပၤဒၣ်ပှၤကၠီၤသီယဲၢ်မး တရီၣ်ပၤကၠီၤသီယဲၢ်ဒၣ်ညါ အိၣ်ခိးနံၣ်သီခိၣ်ယဲၢ်နီၤ, ကတုၤလၢဖးဖီမုၢ်ဒ်သိးပှၤယဲၢ်လီၤ ကိးနံၣ်ဒဲးလီၤ, OK ကွၢ်သ့ၣ်ညါ ပှၤဝဲဒုး မုၢ်ဟါလီၤလံသ့ၣ်ညါအံၤ, ပှၤအိးထီၣ်မ့ၣ်အူဖျါဂ့ၤယဲၢ်လၢန့ၣ်, အဝဲဒၣ်တန့ၢ် တန့ၢ် ဆီထီၣ် spotlight ခံဖျၢၣ်ဘၣ်, หลวงพ่อ spotlight นี่ไม่สว่างแล้วเหรอ สองขึ้น ไม่ใช่เป็นสองขึ้น เอาลง အဝဲဒၣ် spotlight တမၤကပီၤထီၣ်ဘၣ်ဒံးဒီး မးနီၤ ဒ်လဲၣ် class 7 နီၤ, အဝဲဒၣ်ဝံၤဘျီန့ၣ် လဲၤထီၣ်လဲၤန့ၣ် ဆီဒံၣ်လၢထါန့ၣ်နီၤ, ပကကိးက့ၤမးလၢဆီဒံၣ်လီၤနီၤ, ပတကိးလၢအဝဲဒၣ် မ့ၢ်တၢ်လီၤကိးမးဆီဒံၣ်နီၤ, အိၣ်လၢတၢ်မုၢ်လၢကိၢ်ဝဲနီၤ, အဝဲတၢ်မုၢ်လၢကိၢ်ဝဲဒီးအဝဲဒၣ် ပကတဲမး ကိးလၢဆီဒံၣ်လီၤ, အဝဲဒၣ် ဘၣ်သ့ၣ်အါဒံအါ တဲတဲတဝီခံဝီနီၤ, အဝဲဒၣ်တဘၢန့ၣ် 20 မးနီၤ, တဘၢ 20, နဖီၣ်မ့ၢ်ဘၣ်လၢဖဲထိတပျံၤဒီး အဝဲန့ၣ်ဒုး အဝဲဒၣ်ပတဲနဘျးကဲမးနီၤ, ဖဲထိတပျံၤန့ၣ် ဖဲထိတပျံၤန့ၣ် ပမ့ၢ်ပှ့ၤန့ၣ် ကလၢာ်က့ဘျုးဘၣ်နီၤ, မ့ၢ်ဘၣ်လၢဖဲထိတပျံၤဘၣ်မး မိၢ်ပှၢ်တဒု ပကတဲမး ကန့ၢ်ဘျုးဘၣ်နီၤ, ကလၢာ်ဘျုးဘၣ်, အဝဲက 20 လီၤမးနီၤ, ထိလစးအဖၢန့ၣ် တဘျုးမၢညါနီၤ, နဒ့ 20 လီၤ, ဖီၣ်မ့ၢ်ဘၣ်ဒီးပသးခုအိၣ်ကၠီၤလီၤသးခံဒိၣ်မးနီၤ. ပှၤဝဲမ့ၢ်ဟဲကၢ်ပကွၢ်ဂ့ၤယဲနီၤ, ပှၤဂ့ၤမးဂ့ၤမးဂ့ၤမး, အဂ့ၤဒိၣ်မးနီၤ. ပှၤတကိးသ့ၣ်နီၤ, အဝဲဒၣ်ပထၣ် อบต. ဟ့ၣ်လီၤသးကနၤယဲၢ်လီၤနီၤ, ခိးန့ၢ်သီခိၣ်, ထိစးဟးထီၣ်ဖျဲၣ်ဖျဲၣ်လၢအံၤ, ဖဲဖဲမး, မ့ၢ်သ့ဟးထီၣ်ဒံးဘၣ်, အိၣ်ဒၣ်အိၣ်ခိးယၤဟူသ့ၣ်ဒီးမး, အိၣ်ခိးနၤပှၤနီၤ, လၢပှၤဖီၣ်လဲၤလိၤလံနီၤ တကိးသ့ၣ်နီၤ, ဒီဒူၣ်နီၤ ပှၤလီၤကစၢၤဒီဒူၣ်ဝဲမၤလီၤဘၣ်ကွၢ်အံၤ, ဆ့အိၣ်ယၣ်အိၣ်ထဲအိၣ်န့ၢ်အိၣ်မတၤအိၣ်အံၤ, ကလါတၢ်ကလါမါနီၤ, လၢဝါဖးဒိၣ်တဟးထီၣ်ဒံးဘၣ်မးနီၤ ခါအံၤနီၤ, ဒ်သိးလၢပှၤဖီၣ်ဝဲလ့ၣ်ဃီဒုတကွၢ်အံၤ အိၣ်ဒီဒူၣ်အံၤလံနီၤ, ဖီၣ်ဝဲန့ၣ်ဘျုးလံ, ပှၤဖီၣ်ပှၤဖီၣ်လဲၤဘျုးလံ, လဲၤဃီလဲၤဃီလဲၤဃီ, အဝဲတနံၣ်ပမၤ မၤတၢ်ဖျါစ့ယဲၢ်မးန့ၣ်ညါနီၤ, ကိးနံၣ်ကိးနံၣ်ဖျါဘံဘူယဲၢ် အဝဲဒၣ်ပမ့ၢ်ကွၢ်က့ၤလၢပှၤန့ၣ်, အဝဲဒၣ်တကိးသ့ၣ်, အဝဲဒၣ်မဲာ်သၣ်ကအိၣ်ဖဲမးနီၤ, မဲာ်သၣ်ကအိၣ်ဖဲ, အတီၤက့ၢ်ကျီၤကွၢ်လၢယကက့ၤလီၤပျးနီၤ, ဒီးအကါန့ၣ်မး, ဒီးပှ့ၤသ့ၣ်ပှ့ၤသ့ၣ်, မ့ၢ်ဝဲ, လၢကဘီယူၤကၠီၣ်လီၤလီၤတအိၣ်န့ၣ် တၢ်လီၤဒုး, ပှၤပှၤဟဲဖီၣ်မဲာ်ဃီလီၤ ဟဲဒိးလၢကဘီယူၤအိၣ်နီၤတကိးသ့ၣ်နီၤ, ပှၤနကွၢ်အံၤ အမဲာ်တဖုၣ်ဒံးဘၣ် ကက့ၤလီၤ, ကက့ၤလီၤဘုဘၢမးနီၤ, အကွၢ်တကွၢ်အံၤ ယဆိကမိၣ်ဒုး မ့ၢ်တကမၣ်ဒုး ကအိၣ်တဘျုးကယၤမး ပှၤညီနီၤ, ကအိၣ် 300 400 ဝဲဒီး, ပှၤအမဲာ်တဖုၣ်ဂီၢ်ဘၣ်နီၤ, အမုၣ်ပှၢ်အိၣ် အမုၣ်ကနီၤဘၣ်ကွၢ်ဖးလီၤ ဖိသၣ်ခွါအိၣ်ဖုပှၢ်အိၣ်နီၤ, မ့မ့ၢ်ယၤဒုး အဝဲဒၣ်, မ့မ့ၢ်ယၤဒုး ဖိသၣ်ခွါကဲကဲ ဖုပှၢ်ကဲကဲ မ့ၢ်ကွၢ်ကး, အံၤတဖုၣ်ဂီၢ်ဘၣ်တကိးသ့ၣ် က့ၤလီၤလၢန့ၣ်, နဟဲဒိးလၢဖဲအီၤ, မ့ၢ်ဝဲလ့ၣ်မူကျဲအိၣ်ဝဲဒၣ်ဒ်ဝဲနီၤ, ပှၤဟဲဖီၣ်မဲာ်သၣ်ခီဒီး ဟဲဒိးလၢအဝဲဒၣ်လ့ၣ်မ့ၣ်အူတခီလီၤဘၣ်နီၤ, နဟဲဒိးမနုၤလဲၣ်န့ၣ် နတၢ်, နဟဲဒိး UFO ဂၤသ့, အဝဲဒၣ်လီခီယူၤဒ်, နတၢ်လၢနမဲာ်တူၢ်ခိၣ်လၢပှဲၤဒီး, နဲဒၣ်မ့ၢ်ဟဲဒိးမနုၤလဲၣ်ဒိ, ဟဲလၢခီၣ်အီၤ, နဟဲလၢခီၣ်န့ၣ် အဘၣ်မ့ၢ်ပှၤလၢအဟဲဒိးကဘီနုၢ် အဟဲကျဲကမၣ်မး, အကျဲတဘၣ်ပှၤတဖုၣ်ဂီၢ်ဝဲကွၢ်အံၤလံ, မုၣ်ကနီၤဖိဒ်မၤဘၢအမဲာ်လၢကၠီ အကွၢ်အဝဲဒၣ်ထိလစးဘူၣ်ဘၣ်နီၤ, အံၤဟးက့ၤလၢကၠီပှၢ်ဒ်ဝဲ ဘူၣ်ကိးဂၤဒဲးလီၤဝဲနီၤ, မ့ၢ်ယၤ, အဝဲကၠီပှၢ်မး, နဲဒၣ်မ့ၢ်ကၠီပှၢ်ယဲလီၤန့ၣ်, အကၠီပှၢ်လဲၤလဲၤလီၤနီၤ, လဲၤလဲၤဂၤဒုးနီၢ်ပှၢ်ယဲလီၤ, bye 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 bye, bye bye ซ้ายขวาနီၤ ပှၤနၤသ့ၣ်တကတၢၢ်ဒံးဘၣ် တကိးသ့ၣ်ဧၢ က့ၤလီၤတဘူးကီၢ်ဒံးဘၣ်, ဝဲက့ၤန့ၣ် နဟဲဒိးမနုၤဒဲး ဟဲလၢခီယဲလီၤ, ဟဲဒိးကဘီယဲ, ဝ့ၢ် ကဘီထံမ့ၢ်ကဘီယူၤလဲၣ်, ကဘီထံအီၤ ကဘီထံနီၤ, အဝဲဟဲထီၣ်ယံာ်မး ဟဲထီၣ်လၢဝဲဒၣ်ကိးဝဲဒၣ်ဘီကီးပာ်န့ၣ် ဟဲဒိးကဘီထံလၢန့ၣ်ပၢ်, ဟဲက့ၤလၢ အဖံကီးဝဲန့ၣ် နဟဲဒိးမနုၤလဲၣ် နအိၣ်မ့ၢ်နံၣ်ခံန့ၣ် နဟဲဒိးကဘီယူၤယၤန့ၣ်, ဟဲဒိးလၢယီၤရ့ကွ့ၢ် အကစၢၢ်ကျါလၢယီၤဒုးရ့ကွ့ၢ် ပှၤဟဲတၢ်ဖးဖီဒီး, ပှၤဟဲက့ၤလီၤဒီး ငါ နဲမ့ၢ်ဒိးမနုၤလဲၣ်ဒဲး, ပှၤဟဲက့ၤလီၤလၢနီၤ အဝဲန့ၣ်တၢ်ခံးတီၤလံနီၤ ပှၤက့ၤလီၤတဘူးကီၢ်ဒံးဘၣ် တကိးသ့ၣ်ဧၢ, ပှၤအဝဲဒီး ပဘၣ်စံးဘျုးဘၣ်နီၤ ဒီပုၢ်ဒီဝဲၢ်လၢအဝဲဒၣ် ส่งท้ายปีเก่าต้อนรับปีใหม่ မးနီၤ, ဟဲဖီၣ်မဲာ်ဘၣ်တကိးလၢပှၤ ပစံးဘျုးသးခုဒိၣ်မးနီၤ, အဘၣ်မနုၤဃိလၢတုၤန့ၣ်ကအိၣ်ခိးဘၣ်တၢ်လၢ အဝဲယက့ၤလီၤတကတၢၢ်ဒံးဘၣ်မး, ဟဲက့ၤလီၤကတၢၢ်ကတၢၢ်လံ, လဲၤဒုးအကွၢ်ဂၤဘူၣ်နီတဂၤ မ့ၢ်ယမူကပီၤဂီၤန့ၣ်မး အံၤအမဲာ်တဖုၣ်ဂီၤဘၣ်, အက့ၤလီၤတုၤလၢလီၢ်ယဲလီၤမးလံ, အဝဲလဲၤလဲၤဃီန့ၣ် အဝဲဒၣ် ศิลปินยอดดอย မး အဝဲန့ၣ်အါဖိနီၤ, လဲၤလဲၤ က့ၤလီၤလံ အဝဲတဖုၣ်ဂီၤဒံးဘၣ်, ကဒုးနဲၣ်ပျၢ်မုၢ်ကိးသ့ၣ်နီၤ တုၤလၢကတၢၢ်လီၤလံနီၤ, နသ့ၣ်အကတၢၢ်လီၤဖဲလၢပှၤန့ၢ်ဝဲဒူၣ်မးနီၤ, ပှၤန့ၢ်ဝဲဒူၣ်လဲၤထီၣ်လံနီၤ, လၢတန့ၢ်ဘၣ်ဒူၣ်န့ၣ်ဒုး အမဲာ်ကအိၣ်ဖးထီဒံးလၢန့ၣ်, တၢ်မ့ၢ်ပတထံၣ်ကၠိဘၣ်နီၤ, အဝဲ တၢ်ခံးတၢ်က့ၤဟါ, လၢလၢ်န့ၣ်ဖးထီဒံးနီၤ, အိၣ်တဘူးကီၢ်ဒံးဘၣ်နီၤ, လၢလၢ်န့ၣ် အအိၣ်ဒီဒူၣ်ဒံး, ပှၤတကိးသ့ၣ် လၢဝါအိၣ်ဒီဒူၣ်ဒံးနီၤအံၤ, အိၣ်ဒီဒူၣ်ဒံးမ့ၢ်ဧါ, အဝဲဒၣ် လၢဝါ နဲဒၣ်နဖီၣ်ဝံၤလံဧါ, ဖီၣ်ဝံၤလံ, ဘၣ်လဲၤဖီၣ်ဝံၤဒံးမ့ၢ်ဧါ, ဘၢလၢခါယဲလီၤ ကလၢာ်ခါလီၤဘၢန့ၣ်, ကလၢာ်ခါလီၤ, နသ့ၣ်ဒုး, ယၤန့ၣ်, ယၤန့ၣ်တလိၣ်ဘၣ် ယတမၤဘၣ် ယဲဒၣ်န့ၣ်, အလိၣ်ဘၣ် ပှၤညီယၤမ့ၢ်ဟီၣ်လီၤ နဘၣ်တီၢ်လၢၤ အဝဲဒၣ်သ့ၣ်ကုၢ်ကျီၢ်န့ၣ်, မ့ၢ်ဝဲ, အပြိက့ၤမးအံၤ တၢ်ဒူၣ်အံၤ မၤက့ၤအံၤ ပှၤနီၤတၢ်ဖိဒူၣ်အံၤ, မၤမၤပာ်ကပီၤလဲၤလဲၤလၢ်, နတၢ်ကစံးနါဒူၣ်တဟးထီၣ်နဖျၢၣ်ဒံးနီၤ, မ့ၢ် ပှၤတကိးသ့ၣ်ဧၢနီၤ အဝဲဒၣ် တၢ်လဲၤခိၣ်ဖးဖးဒိၣ်ဟးထီၣ်နီၢ်ခါဒံးဝဲနီၤ, အအိၣ်ဒံး phone န့ၣ် ယတဲလၢညါသၢဖျၢၣ်မ့ၢ်ခံဖျၢၣ်မးလဲၣ်, ဖဲထူတပျံၤလၢအဝဲဒၣ်မသံးတဘိနီၤ ဟးထီၣ်ဒံးဘၣ်, နတဲအဟးထီၣ်ဆိလၢဝါယၤမးမးလၢ ညၣ်ဒၢလဲၤလဲၤလီၤနီၤ, နဟူညၣ်ဒၢမးမးန့ၣ် ခီၣ်ဒံးကနၣ်ပျံၤလံ, ဖိတကၢၢ်အိၣ်ရၣ်ဒံး ပှၤနသ့ၣ်ပှ့ၤတဂၤယဲၢ်ဘ့ၣ်အိၣ်, အဘ့ၣ် 10 အိၣ်တကိးသ့ၣ်နီၤ, အတၢ်မ့ၢ်ဟဲမၤမးဒီးညၣ်ဒၢမ့ၢ်အိၣ်ပူၤဒု, မ့ၢ်ကလီၤမၤဒီး, လၢတၢ်ကတၢၢ်ပှၢ်န့ၣ်က့ၤတၢ်အံၤဘၣ်ဒိၣ်, မ့ၢ်န့ၣ်လၢမၤမး မ့ၢ်ပူၤယုာ်လီၤ, မၤမးဒီးညၣ်ဒၢန့ၣ် ပှၤမ့ၢ်အိၣ်ပူၤဒုအံၤ, မ့ၢ်န့ၣ်အီၣ်ဝဲသ့ၣ်တဟးဂီၤန့ၣ်, မ့ၢ်ဝဲ ပှၤနာ်က့ၤသ့ၣ် တမုၢ်တကိးသ့ၣ်ဧၢ, အလီၤစှၤန့ၣ် အမဲာ်တကတၢၢ်နီတဘျီဒံးဘၣ်နီၤ, တၢ်မ့ၢ်တၢ် ဟ့ၣ်လၢာ်ဆိတဝီမးနီၤ, တဝီဘျီမ့ၢ်အိၣ်တ့ၢ်ဘျီမ့ၢ်လၢကဟ့ၣ်ဖီၣ်ဒီးတဝီဒီးယါန့ၣ်မးနီၤ, အမဲာ်တဖုၣ်ဒံးဘၣ်န့ၣ်, လူလၢ်န့ၣ်ဒံးနီၤ, ယဆိကမိၣ်ဒုးဟဲထီၣ်တၢ်တဂ့ၤဒုး အကဘျါလၢအဝဲဒၣ် phone တဂၤမးနီၤ, phone ခံဖျၢၣ်ဒုးကဘျါတဂၤ ယဆိကမိၣ်ဒုး ပှၤဆ့ကူဆ့ကၤဘျါသးကတၢၢ်တၢၢ်ဒံးတကိးသ့ၣ်ဧၢနီၤ, လၢယလီၢ်ခံပာ်ဒီးအိၣ်အံၤ, လၢလၢပာ်အိၣ်, လၢလၢပာ်သ့ၣ်အိၣ်ယဲအံၤ, အဝဲဒၣ်သူၣ်ကတၢၢ်ဖးဒိၣ်နီၤဝဲ, လၢလၢန့ၣ်, ပာ်ဟဲဃီၤတဂ့ၤတဂ့ၤမး, အဝဲပျၢ်လၢအဂ့ၤ, လၢဝါနီၢ်ဒိၣ်ထွဲကလမၤအိၣ်ဒီဒူၣ်ဒီထၢဒံးနီၤ, ပှၤ မတၤလဲၣ် နတၤလဲၣ်အံၤန့ၣ်, နသ့ၣ်, အအိၣ်န့ၣ်မဲာ်ညါဒူၣ် ပှၤတသးလီဒိၣ် ပှၤသးလီဒိၣ်ကတၢၢ်သ့ၣ်ညါ သ့ၣ်ညါလီၤမဲာ်ညါ, ပှၤသးလီ โทรศัพท์ န့ၣ်ဒီး, โทรศัพท์ ဖဲတူန့ၣ်ဒီး, ပှၤန့ၣ်လၢခါပျၢ်အအိၣ်နီၤ, အဝဲတဝါဖၠၣ်မး တၢ်ဒိၣ်တဝါဖၠၣ်အိၣ်ခိးကဲးတၢ်ဖဲနီၤ, တဝါဖၠၣ် တဝါဖၠၣ်, အခၢၣ်ယဲဧါ, ယခၢၣ်ယဲ ယခၢၣ်ယဲ, အဝဲကတဲတကိးသ့ၣ်နီၤ တနံၣ်တဘျီ, ကိးနံၣ်ဒဲးနီၤ ပဖုသီခါမၤယုာ်ပှၤနီၤ, အဝဲဒၣ်, ဒ်သိးလၢကတဲလဲၣ် ပဟဲထီၣ်ဖီၣ်မဲာ်တၢ် จับฉลาก မးနီၤ, တဲတဲန့ၣ်ပှၤညီ, အံၤန့ၣ် ဆိကမိၣ်ပှၤညီ 200 ခီဒ် 1000, တဂၤန့ၣ်ဒွးလီၤဖဲအဝဲဒၣ်, တပီၢ်ပှဲၤန့ၣ်ယဲၢ်ဘၢ ယဆိကမိၣ်ပှၤညီ 200 ဘျဲၣ်နီၤ တၢ် 1000 အိၣ် 1000 ဘျဲၣ် 1030 နီၤ, အအိၣ်ပှဲၤန့ၣ်န့ၣ် ပှၤစီၤဘီတဲဒၣ်အကမၤ, အကမၤ, ဖဲထူတပျ့ၤမး โทรศัพท์ ကွၢ်, မၤဖဲထူဝံၣ်ဘၣ်နီၤ, ကမၤ โทรศัพท์ လီၤ, ကနၣ်ဒံး ကနၣ်ဒံးအဒၣ်န့ၣ်, အိၣ်နကၢ်လံအမ့ၢ်, အဝဲဒၣ်မတၤ စီၤဘီ, စီၤဘီ YouTuber ဧါ, လဲၤတဲလဲၣ်, ပှၤဝဲဒုး အိၣ်ခိးလူ โทรศัพท์ ကိးဂၤဒဲးလီၤနီၤ, ဂ့ၤလံ ဂ့ၤလံ, ဘၣ်လံ ဘၣ်လံ, မ့ၢ်လံ, မ့ၢ်လီၤတံၢ်, မ့ၢ် နန့ၢ် โทรศัพท์ ဧါ, န့ၢ်လံ, အဝဲဘျးလံတဂၤနီၤ န့ၢ် โทรศัพท์ ဖျၢၣ်လံနီၤ, ဟးထီၣ်လံ ဟးထီၣ်လံနီၤ ဟးထီၣ်ဖျၢၣ်လံ, နသ့ၣ်အိၣ်ဒံးဖျၢၣ်ဒံးနီၤ, တလီၢ်ဘၣ် လူဘၣ်တကိးဖျၢၣ် လီၤ, လူဘၣ်တကိးဖျၢၣ် လူဘၣ်တကိးဖျၢၣ်လီၤ, ပှၤဖိဒိၣ်ပှၤဂၤဒုးသးခုအိၣ်ဘိခံနီၤ, န့ၢ်လံနီၤတဂၤနီၤ, နသ့ၣ်ပကွၢ်က့ၤဒီးတုၤန့ၣ်သုညါ, တဖျၢၣ်လၢ, တဘိလၢ, အဝဲဒၣ်တဖျီၣ်မးနီၤ, ဖဲလဲၣ် ဖဲထူဖဲလဲၣ် ဖဲထူဖဲလဲၣ်, အီ လၢယၤ, အီ, အန့ၣ်ဖဲထူဂၤလံနီၤ. เป็นแหวน เป็นแหวน แหวนนะ အကဲမ့ၢ်သ့အီၤ မ့ၢ်သ့ သ့ အမ့ၢ်သ့ မ့ၢ်သ့ အဝဲဘူၣ်ဂ့ၤလံနီၤ. ဟးထီၣ်လၢမ့ၢ်သ့တဘိ မ့ၢ်သ့နီၤ ဖဲထူဟးထီၣ်ဒံးဘၣ်. ဟးထီၣ်ဆူလၢမ့ၢ်သ့တဘိနီၤ ဖဲထူဟးထီၣ်ဒံးဘၣ်. ဖဲတဘိဒံးနီၤ တၢ်ဂၤကဲဖိဆိဒံးယၤလဲၣ်နီၤ. မ့ၢ်ဝဲ မ့ၢ်ဝဲ တၢ်လီၤချံလီၤတီၤလံခီအံၤ. ကွၢ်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  မဲာ်သၣ်ယဲအီၤ န့ၣ်လံ န့ၣ်မ့ၢ်သ့တဘိလံ. OK လီၤဝဲဒၣ်ဒီး ဝဲကွၢ်စုယဲ ဘူၣ်ဂ့ၤလံဒီး အဝဲဒ်န့ၣ် ဆိဒံဆိဒံဒီး OK OK ပှၤတကိးဒ် တိၤသးဟးထီၣ်ဂၤတဂၤလံနီၤ. လဲၤ ပှၤသးခုဘီခံယဲန့ၣ် ထိစးဖျၢၣ်နီၤ. အဝဲမ့ၢ်နံၤခံမး မ့ၢ်နံၤခံန့ၣ် ထိစးတဂၤ မ့ၢ်သ့တဂၤတကိးသ့နီၤ. အကစၢ်သးခုဒီးန့ၣ် ထိစးဖျၢၣ်နီၤ ယသးခုဖိအိၣ်ခံယဲ န့ၣ်ထိစးဖျၢၣ်လံ. နာ်က့ၤသ့ၣ်န့ၣ် အိၣ်ဒီးအဝဲဒၣ်ဖဲတပျံၤဒံးမး အိၣ်ဒီးဖဲပျံၤဒီးဟးထီၣ်ဒံးဘၣ်နီၤ. ပှၤအဝဲ တမုၢ်တကိးသ့ၣ်နီၤ ပှၤလၢက့ၤတနီၤက့ၤလံနီၤ အဝဲလၢကၠီနၤ အိၣ်တ့ၢ်ဒံးကအိၣ်တ့ၢ်အလၢအစှၤလီၤ သဲဆိကမိၣ်ဒီး အဝဲပျီပျဲၢ်တၢ်ဒိၣ်အံၤနီၤ ကိးဒ်လၢအအိၣ်တ့ၢ်လိၣ်အံၤ ဘၣ်ဒီးကအိၣ်တ့ၢ်တၢ်လိၣ်အံၤဘၣ်ဒီး အိၣ်တ့ၢ် အိၣ်တ့ၢ်တၢ်ဒိၣ်အံၤလီၤ အိၣ်တ့ၢ်တကဲလီၤမး. ပှၤနၤသ့ၣ်လၢန့ၣ် ဖံသးပှၢ်မတၤန့ၢ်ဝဲတဘျုးဂၤယဲနီၤ န့ၣ်ဘျုး အဝဲပျီပျဲၢ်မးလီၤန့ၣ် အိၣ်ဒီးနၢ်ကူၣ်ဒၢဖျၢၣ်လၢန့ၣ်န့ၣ် ပှၤတကိးသ့ၣ်နီၤ လၢတရီၢ်ပၤဒီး အဝဲဒွဲၣ်ထီၣ်လၢမုၢ်ကီၢ်နီၤ ဘၣ်လဲၣ်ဘၣ်တၢ်တဝံၤဒံးဘၣ် ဒွဲၣ်ထီၣ်ဒီဒူၣ်နီၤ လၢပအိၣ်ပှၤတကဲလံနီၤ. ကဲဒီပုၢ်ဝဲၢ်သ့ၣ်နီၤ တဟါညါ တနၤညါဃီနီၤ, တဂီၤညါဃီလံမ့ၢ်နီၤ, တဂီၤညါဃီဒီး ပကတဲမးယဲနီၤ, ပအိၣ်ခိးလီၤနံၣ်သီခိၣ်ဝံၤလံနီၤ, လၢတရီၢ်ဒီးဝံၤလံ ဖဲဂီၤဒီးဝံၤလံနီၤ, ဒီးအဝဲဒၣ်ပကတဲမးယဲလၢနီၤ ယပရံသးဖိလီၤအဲၣ်ကိးဒံကိးဂၤနီၤ, အဝဲဒၣ်တုၤလၢနံၣ်သီတဘ့ၣ်ပူၤဒီး ပှၤ အဝဲဒၣ်သုလိၣ်ဘၣ်တၢ်တမံၤဒီး အဝဲဒၣ်သုကန့ၢ်ဘၣ်လၢကိးမံၤကိးကဲဒဲးနီၤ, အဝဲဒၣ်မ်အဝဲဒၣ်တၢ်သူၣ်ဖှံသးညီ အဝဲဒၣ်တၢ်အိၣ်ဆူၣ်အိၣ်ချ့ကဟဲအိၣ်ဘၣ်နသုနီၤ, ကလီၤဘၣ်လၢနသု လိၤကိးဒံကိးဂၤဒဲး သုဖိကိးဖိနီၤ ကအိၣ်ဆူၣ်အိၣ်ချ့ဘၣ်လၢကိးဒံကိးဂၤဒဲး, မ့ၢ်တၢ်စံးဘျုးဘၣ် အဝဲဒၣ်ယပရံသးဖိလၢအလီၤအဲၣ်ကိးဒံကိးဂၤနီၤ, สวัสดีปีใหม่ครับ ဘၣ်လံဒီး အတူ